တနံၤညါအံၤန့ၣ် ဟဲတုၤဝဲဒၣ်လၢတၢ်လီၢ်ပကိးဝဲဒၣ်ကနဲကၠုၣ်နီၤ, န့ၣ်ဒၣ်န့ၣ် နတဲနမံၤလၢစဲးဝါ, စဲးဝါန့ၣ်ဒၣ်န့ၣ် နတၢ်အိၣ်ဆူၣ်အိၣ်ချ့တဂ့ၤဘၣ်နီၤ, နဘၣ်အီၣ်ကသံၣ်အီၣ်ကသီထီဘိလီၤ, ဒီးနတဲနဒၢးဖျၢၣ်န့ၣ် တမ့ၢ်နကစၢ်တ့ယံၢ်ဘၣ် ပှၤဟဲတ့န့ၢ်နၤလီၤ. ဒၢးဖျၢၣ် တမ့ၢ်ကစၢ်ဂံၢ်စၢ်ဘါဘၣ်, ပုၢ်ဝဲၢ်ဟ့ၣ်ထဲးဂံၢ်ထဲးဘါယၤ, ပုၢ်ဝဲၢ်တ့န့ၢ်နၤနီၤ, ဒီးလၢဖိခွါတဂၤ, ဖိခွါန့ၣ်အိၣ်ပှဲၤနံၣ်လဲၣ်, ဖိခွါန့ၣ် အအိၣ်လၢစီၤဘၠါဘၣ်န့ၣ် 17 နံၣ်, စီၤဘၠါဘၣ်ပူၤ 17 နံၣ် လၢအကစၢ်ဃီမး, အကစၢ်ဃီယတဲလၢ 16 နံၣ်, ကဘၣ်ဘၣ်ယၤ, ကဘၣ်ကန့ၣ်နီၤ, အဝဲဒၣ်ဒီး တနံၤညါခီန့ၣ် ပဟ့ၣ်အီၤတၢ်မၤစၢၤ, ယနၢ်ဟူလၢယသရၣ် တဂၤဃီလၢအဒိးန့ၢ်ယၤတၢ်ဂီၤမူန့ၣ် တဲဝဲဒၣ်လၢ ပဒိၣ်မုၣ်ပှၢ်တဂၤအံၤနီၤ အတၢ်နာ်တချုးတဲဝဲဒၣ်, အဃိသတးန့ၣ်ဒီး တနံၤညါခီန့ၣ်ဒီး စံးဘျုးစံးဖှိၣ်ဘၣ်က့ၤပှၤလၢကီၢ်ချၢတဂၤနီၤ အဝဲဒၣ် အမၢယဟဲပှဲၤန့ၢ်နၤ ဘုၣ်ဘ့ၣ်ဘုၣ်သးနီၤ တၢ်တဂၤအံၤန့ၣ် အဝဲတပာ်ဖျါမံၤဘၣ်, ဘၣ်ဆၣ်နာ်က့ဒီး အိၣ်ဝဲဒၣ်န့ၣ် ဝ့ၢ်န့ၣ် ပကိးဝဲဒၣ်လၢ Perth နီၤ, Perth လၢကီၢ်ခီန့ၣ်ဒီး ပကိးဝဲဒၣ်လၢ Australia နီၤ အဝဲဒၣ်မၢယဟဲပှဲၤန့ၢ်နၤ ဘုၣ်ဘ့ၣ်ဘုၣ်သးနီၤ စံးဘျုးစံးဖှိၣ်ဘၣ်ပဒီပုၢ်ဝဲၢ် အလၢတပာ်ဖျါမံၤတဂၤအံၤဒိၣ်မးနီၤ လၢအဝဲဒၣ်ဟ့ၣ်နၤတၢ်မၤစၢၤတဘျီညါအဃိဒီး ယဟဲပှဲၤန့ၢ်ဝဲနၤ ဖုသးန့ၣ်ခံတဲနီၤ ဝံၤဘျီန့ၣ်ဒီး ဆီဒံၣ်တကး အံသၣ်တတုၤ ဆိကမိၣ် 1 ကံလိ လီခီတဘ့ၣ် မါမၣ်တဖး မ့ၢ်တကးန့ၣ် ပကိးဝဲဒၣ်တဖးနီၤ ညၣ်ဃ့ ဝံၤဘျီန့ၣ်ဒီး ဒသိနီၤ အဃိသတးန့ၣ်ဒီး ယဆိကမိၣ်လၢမ့ၢ်တဘီၣ်ကၢ်ထီၣ်နၤဒိၣ်ဒီး ကဘီၣ်ကၢ်ထီၣ်နၤဆံးနီၤ အဃိသတးန့ၣ်ဒီး တၢ်ဘျုးတၢ်ဖှိၣ်ဖးဒိၣ် မၤသ့အီၣ်အိၣ်မၤထီထီ သ့န့ၢ်သ့ၣ်ညါဒီးဖိဒီးလံၤဒီးဖိဒီးမါလီၤ. မ့ၢ် အဝဲန့ၣ်ဒီး ပှၤဟံၣ်ကစၢ်နီၤ အတၢ်စံးဘျုးစံးဖှိၣ်က့ၤဝဲဒၣ်ပဒီပုၢ်ဝဲၢ်လၢအမၤစၢၤတၢ်တဂၤဒိၣ်မးနီၤ အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ်ဒၢးတိခိၣ်တဖျၢၣ်နီၤ တနံၤညါခီန့ၣ် ယကဟဲဟ့ၣ်မၤစၢၤဝဲဒၣ်ပှၤဒၢးသၢဖျၢၣ် ပကဘၣ်လဲၤဒၢးဆူမဲာ်ညါဒံးခံဖျၢၣ်နီၤ န့ၣ်လၢဂ့ၤတဘျီနီၤ အဝဲန့ၣ်ကဲဝဲဒၣ်ဒၢးခံဖျၢၣ်တဖျၢၣ်နီၤ လၢဟဲဟ့ၣ်တၢ်မၤစၢၤနီၤ န့ၣ်ဒၣ်နတဲနမံၤလၢတူၢ်ဖီနီၤ တူၢ်ဖီ တၢ်အိၣ်မူန့ၣ် နတဲနၤတချုးယဲၢ်လီၤနီၤ နဘၣ်ကွၢ်က့ၤနလံၤတဂၤ အဃိသတးဒီးတၢ်အိၣ်ဆူၣ်အိၣ်ချ့ဒီးတဂ့ၤက့ဘၣ်နီၤ တဲမဲာ်ချံတလီၤကဒုလံနီၤ ဘၣ်ဒိတိခိၣ်ဘၣ်ဒိဘျီကွၢ်တၢ်တဖျါဘၣ် ကွၢ်တၢ်တဖျါလၢၤဘၣ်နီၤ ဖျါဘၣ်တပၤ မ့ၢ်လၢအဝဲပၤနီၤ အကိညါနီၤ အဝဲပၤနီၤ မ့ၢ်အဝဲပၤလၢလီၤကဒုလံ အဝဲန့ၣ်ဒီးတနံၤညါခီန့ၣ် ဟဲဟ့ၣ်နၤတၢ်မၤစၢၤနီၤ ပှၤလၢအသူၣ်ဂ့ၤသးဝါအိၣ်တဂၤ အိၣ်ဝဲဒၣ်လၢ အဝဲ Australia ကီၢ်နီၤ ဝ့ၢ်န့ၣ်ပကိးဝဲဒၣ်လၢ Perth နီၤ အဝဲဒၣ်သ့ၣ်ညါဝဲဒၣ်လၢ နဘၣ်တၢ်ဝီတၢ်ကျဲ အဃိသတးဒီးန့ၣ် မ့ၢ်ယဟဲပှဲၤန့ၢ်ဝဲဒၣ်နၤဟုသးခံတဲနီၤ ဒီးအံသၣ်တတုၤ ညၣ်ဃ့ ဝံၤဘျီန့ၣ်ဒီး ဆိကမိၣ်ဒီးဆီဒံၣ်ဒီးမါမၣ်ဒီးသိ အံသၣ်တတုၤန့ၣ် တဲဝဲဒၣ် အဝဲဖီန့ၣ် ပှၤတဲ အဝဲတဲဝဲ မၢဖီတဘျီဃီခဲလၢာ်တဲဝဲဒၣ် တလိၣ်ညါတဒိၣ်ဘၣ်နီၤ အဃိသတးန့ၣ်နီၤ ပဒီပုၢ်ဝဲၢ်ခွါတဂၤန့ၣ်ဒီး အဝဲဒၣ်တပာ်ဖျါမံၤဘၣ်နီၤ အဝဲဒၣ်ကဲပှၤသူၣ်ဂ့ၤသးဝါ မ့ၢ်မၤစၢၤနၤနီၤ အဃိသတးဒီးန့ၣ်ဒီး တနံၤညါအံၤဒီး အဝဲဒၣ် ဒ်သိးဒီးအဝဲဒၣ်မၢလီၤအသိးနီၤ ယဟဲကၠီၤန့ၢ်နၤတုၤလံနီၤ ဘုဘ့ၣ်ဘုသးသ့ၣ်တဖၣ်ဒီးတၢ်အီၣ်တၢ်အီနီၤ ယဆိကမိၣ်လၢနအီၣ်ဒီးကသူတတဲာ်ကတီၤတၢ်ဃီ အဃိသတးဒီးန့ၣ်ဒီးသးခုလီၤမ့ၢ်ဧါ, သးခုလီၤ. အဃိသတးဒီးန့ၣ် ပစံးဘျုးစံးဖှိၣ်ဘၣ်က့ၤ ပဒီပုၢ်ဝဲၢ်ခွါတဂၤဒိၣ်မးနီၤ လၢအဝဲဒၣ်ဆှၢဃီၤတၢ်မၤစၢၤတဘျီညါအံၤနီၤ ကဲနအဲၣ်ဒိးကတိၤစံးဘျုးစံးဖှိၣ်အီၤကဲကဲ စံးဘျုးစံးဖှိၣ်အီၤလၢ ဟဲမၤစၢၤယၤ ဒီပုၢ်ဝဲၢ်ခွါတဂၤန့ၣ် ဟဲမၤစၢၤယၤတၢ်နံၤညါအံၤ စံးဘျုးစံးဖှိၣ်ဘၣ်အီၤလၢ အိၣ်မုာ်ဆိးပၢၤဘ့ၣ်မုာ်သးဖှံ ကူၣ်အီၤဒီးဟ့ၣ်လၢကဲဘၣ်လၢတၢ်ဒိၣ်တၢ်ထီတုၤန့ၣ်ဆူညါ ဘ့ၣ်မုာ်သးဖှံအိၣ်ဒီး ဖိဒီးမါဒီးပုၢ်ဒီးဝဲၢ် လၢဟ့ၣ်လၢလၢလၢပှဲၤပှဲၤ အိၣ်ဝဲပှဲၤန့ၣ်နီၤ ယတၢ်ဆိၣ်ဂ့ၤဆိၣ်ဝါအိၣ်ဝဲပှဲၤန့ၣ်လီၤ. ဃးဃ့လံ ဃးဃ့လံ တမီၢ်န့ၣ်န့ၣ် ကနၣ်မုာ်လံ မ့ၢ်ထီတလၢကနၣ်တကဲတကဲဘၣ်ဝဲ မၤထီဒံးဒီးတသီခါမ့ၢ်ပှၤယူၤတလၢနၤမ့ၢ်န့ၢ်တအိၣ်န့ၣ် ဘၣ်လံ ဘၣ်လံ သ့ထဲအံၤဒုးဘၣ်လံ. အဃိသတးဒီးန့ၣ်ဒီး အဝဲဒၣ်အံၤ ကဲဝဲဒၣ်ဒီးခံဖျၢၣ်တဖျၢၣ်နီၤ လၢဟဲဟ့ၣ်တၢ်မၤစၢၤတနံၤညါအံၤ ပသးခုဒီးပထံၣ်ဘၣ်ပှၤဒၢးကစၢ်နာ်က့ အကစၢ်သးခုက့ၤနီၤ ပှၤလၢအဒိးန့ၢ်ဘၣ်တၢ်သ့ၣ်တဖၣ် အဃိသတးဒီးန့ၣ် ယဆိကမိၣ်လၢပှၤလၢအမၤစၢၤတၢ်နာ်က့ အကစၢ်သးကခုက့ၤလီၤ. ကဲ ယကဘၣ်လဲၤဒံးဒီးဆူမဲာ်ညါကတၢၢ်တဖျၢၣ်ဒံးနီၤ. အဝဲအံၤကဲဒီးသၢဖျၢၣ်တဖျၢၣ်လၢဟ့ၣ်တၢ်မၤစၢၤနီၤ, ဒီးတဖျၢၣ်အံၤနၤတချုးလီၤနၤဧၢ. ဒိပၠးဒီပုၢ်ဒီဝဲၢ်နီၤ. ကဲ အဝဲတၢ်အိၣ်သးလၢဒၢးတဖျၢၣ်ပူၤနီၤ, နံၤညါအံၤဟဲဟ့ၣ်တၢ်မၤစၢၤ ခုထံဖီ ခုထံဖီ လဲၤဃုအီၣ်ဖဲမုၢ်ကီးလီၤနီၤအံၤ, က့ၤကိၢ်အိၣ်က့ၤ, ဒီးဒၢးဖျၢၣ်ဒုးကလံၤမ့ၢ်တုၣ်တပှၢ်တၢၢ်ဒုး, ခိၣ်ကၠီၣ်ခံကၠီၣ်လၢအဒၣ်အံၤ, မ့ၢ်ခိၣ်မ့ၢ်ကၠီၣ်ဒုးကိၢ်ညါကဲး မ့ၢ်ခံကၠီၣ်ဒုးတလိၤညါတဒိၣ်ဘၣ်နီၤ. အဝဲဒၣ်ကနၣ်နံၤလီၤ, ဒီပုၢ်ဒီဝဲၢ်ဝဲအံၤ ကဲဝဲဒၣ်ဒီးသၢဖျၢၣ်တဖျၢၣ်နီၤ လၢယဟဲဟ့ၣ်တၢ်မၤစၢၤလၢတနံၤညါအံၤနီၤ ပဒိၣ်မုၢ်ပှၢ်တဂၤအံၤမံၤလၢမၢလၢ်ကၠးနီၤ နတဲနီၤ, မၢလၢ်ကၠး နတဲနဒၢးတဖျၢၣ်အံၤ နအိၣ်ခဲလၢာ်န့ၣ်ဃုဂၤ, နဃုဂၤန့ၣ် အခီပညီနကစၢ်တဂၤ, နဖိခံဂၤ, ဘျီနလံၤသၢဂၤကဒီး အဃိသတးဒီးတၢ်ကွၢ်ကၠးလၢကၠီနီၤ ယကၠးဒီး အဝဲဒၣ်ဒ်သိးဒီးဒ့မုၣ်တဂၤအံၤဒီး လီၤဖးဒၣ်ဝၤက့ၤနီၤ အိၣ်ဒီးအဖိနီၢ်ဆံးဆံးတဂၤ, လၢအဝဲလံၤခံဂၤဃီန့ၣ်ဒီး နဖိအဖိက့ၤ, လီၤမုၢ်လီၤဖးလၢကၠီက့ၤ နဖိဒူၣ်န့ၣ်, ခီပညီန့ၣ်ဒီး ဟဲက့ၤအိၣ်ဝဲဒၣ်ဒီးနၤဖဲအံၤဒီးဘၣ်, အိၣ်ခ့နၢ်ပၢၢ်လီၤတၢ်တခါန့ၣ်နီၤ. အဃိသတးဒီးန့ၣ်ဒီး တနံၤညါအံၤခီန့ၣ်ဒီး ပှၤလၢအသူၣ်ဂ့ၤသးဝါတဒူၣ်နီၤ အဝဲဒၣ် တကိးဖျါ တမၢယကိးဖျါအမံၤဘၣ်နီၤ ဘၣ်ဆၣ်နာ်က့ဒီး အဝဲအိၣ်လၢကီၢ်အီစထြ့လယါနီၤ, အိၣ်ဝ့ၢ်န့ၣ် ပကိးဝဲဒၣ်လၢ Perth နီၤ လၢကီၢ်အီစထြ့လယါ, အဝဲဒၣ်မၢယဟဲပှ့ၤန့ၢ်နၤဘုဘ့ၣ်ဘုသးနီၤ တနံၤညါဒီး ဟဲပှ့ၤန့ၢ်နၤဟုသးခံတဲာ်, ဟုသးအဝံၣ်တတဲာ် ဒီးအဝဲဒၣ်အံၤတဲလၢဝံၣ်က့ၤ တၢ်မတၤဝံၣ်ခံကဲးယၤန့ၣ်မ့ၢ်နီၤ, ဟ့ၣ်နၤခံတဲာ်ဒီးဆီဒံၣ်တကး ဝံၤဘျီဒ်ဒီး ညၣ်ဃ့ 1 ကံလိ သိခံကိ နီၤ မါမၢ်တဖါ, နီၤ ဝံၤဘျီန့ၣ် ဆိကမိၣ် 1 ကံလိ အံသၣ်တတုၤလီၤဃီတဘ့ၣ်, ခဲလၢာ်န့ၣ်ဒီးခံမၢပှ့ၤနီၤ, အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်နီၤ ပှၤလၢတပာ်ဖျါမံၤဘၣ်တဂၤဒိၣ်မးနီၤ လၢဝဲဒၣ် တၢ်မၤစၢၤတဘျီညါဒီး ဆိကမိၣ်သးလၢကဲထီၣ်တၢ်မၤစၢၤဖးဒိၣ်ညါနီၤ အဝဲဒၣ် သရၣ်နဒိးပၠးကွၢ်ဒၢးတဖျၢၣ်အံၤဝးဝးဃၢၤထံၣ်နီၤ, အဃိသတးန့ၣ် ဟဲထံၣ်ဒၢးတဖျၢၣ်တၢ်အိၣ်သးအံၤ ပှၤနာ်တချုးလီၤနီၤ လီၤသးကညီၤတဲညီလိၤလိၤနီၤ, လီၤသးကညီၤဒိၣ်မး အဃိသတးဒီးန့ၣ်ဒီး အန့ၣ်မ့ၢ် အဃိသတးဒၢးတဖျၢၣ်ဒီးအိၣ်ဝဲဃုဂၤဒီး ယကနၣ်ဃီ မ့ၢ်တဲလိၤလိၤဒီးကတ့တကဲးဖိ, အိၣ်နးအိၣ်နုၤကကအံၤလီၤ, မၤတဘၣ်ဘၣ် အဃိသတးဒီးန့ၣ်ဒီး ယဆိကမိၣ်သးလၢလုၢ်အီၣ်သးသမူဒီး အိၣ်ဟး ဃုဒဲးအီၣ်တၢ်ဒိးတၢ်လၣ်ကအံၤလၢ်, ဃုကအံၤလဲၤဆါတၢ်ဒိးန့ၣ်ဒီး ဘၣ်ကန့ၢ် 90 ဘၣ်ဘျီလဲၤတုၤငါန့ၣ် ယတပီၢ် 30 ဟးက့ၤပှ့ၤအီၤဒီးဂုၢ်သး, လၢလံာ်တၢ်ဒီးလံာ်ခိၣ်ပှ့ၤ, တယဲတခိၣ်ဝဲလိာ်သး အဃိသတးန့ၣ်မ့ၢ်နီၤ အဝဲဒၣ်အံၤဒီးကဲဝဲတၢ်မၤစၢၤဖးဒိၣ်ညါနီၤ အဃိန့ၣ် စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်နီၤ လၢတပာ်ဖျါမံၤတဂၤအံၤဒိၣ်မးနီၤ လၢတၢ်မၤစၢၤတဘျီညါအံၤန့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢဒၢးတဖျၢၣ်အဂီၢ်ဖးဒိၣ်ညါလီၤ. ကဲန့ၣ်ဒီးစံးဘျုးစံးဖှိၣ်က့ၤပှၤလၢအမၤစၢၤနၤစဲးဖိယၤ တၢ်ဘျုးတဆံးဘၣ် ဖါတံၢ်ဧၢ, သးခုဖးဒိၣ်လၢနဟဲမၤစၢၤ မ့ၢ် အဝဲန့ၣ်ဒီး ပကတဲတ့ၢ်မးလၢမ့ၢ်တၢ်သးခုနီၤ လၢဒူၣ်ဖိထၢဖိတဒူၣ်အဂီၢ်လီၤ. လၢယကွၢ်တၢ်အိၣ်သးဒုး အနးထဲအံၤလီၤ ယဆိကမိၣ်သးနီၤ တၢ်အိၣ်မူန့ၣ်ဒီး အဃိသတးဒီးန့ၣ်မၤတဘၣ်ဘၣ်နီၤ ဒီးပဘၣ်မၤစၢၤလီၤပသးကအံၤလီၤနီၤ ဒီးနံၤညါတသးခုလီၤမ့ၢ်ယၤနီၤ မ့ၢ်မၤစၢၤဘၣ်ဒီး ဘုသးဒီး ဘၣ်ပှၤဒီးလိၣ်လိၤဒီတဲဒုးန့ၢ်ဒံးဘၣ် ဖးန့ၣ်ဒီး တၢ်ခံတဲတီၢ်ပှ့ၤကန့ၢ် 2 လါ 3 လါယၤဒီး နပှ့ၤအီၣ်တဂီၤ 1 ကံလိ တဟါကံလိလၢ် ဒီးဘၣ်ဘျီန့ၣ်တကၢ တၢ်လဲၤတုၤငါတနံၤ ပီၢ် 30 အံၤ ပီၢ် 20 နတုၤငါဒီး အံသးဘၣ်ပှ့ၤ ဆိကမိၣ်ဘၣ်ပှ့ၤ ဒီးလံာ်လဲၢ်ကဒီးဖံးဖၢၣ်နဘၣ်ပှ့ၤ တယဲဘၣ် ဆိကမိၣ်ယလဲၤဘ့ၣ်တၢ်ဒုး ယကလဲၤဆါနီၢ်ဆါန့ၣ်ဒၣ်အံၤ ယလဲၤဃုဆါန့ၣ် ဟဲက့ၤမ့ၢ်န့ၣ် 30 အ 40 ဒီးနဆါကန့ၢ်ကလဲၣ် နတၢ်ခါအံၤန့ၣ် 30 40 ယၤ ဒီး မၤတဘၣ်ဘၣ်နီၤ ကဲ ယဆိကမိၣ်သးလၢ ဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ လၢဒၢးတဖျၢၣ်ယတၢ်အိၣ်သးနီၤ အခီပညီန့ၣ်ဒီး ယဆိကမိၣ်သးလၢမၤစၢၤတဘျီညါဒုးတမ့ၢ်လၢအကတၢၢ်ဘၣ်နီၤ ခါဆူညါပှၤလၢ သးမ့ၢ်အိၣ်မ့ၢ်ဘၣ်သးမၤစၢၤဘၣ်ဖုးတဂၤဂၤဒံးနီၤ ဝံသးစူၤဒီးနဆဲးကျိးယၤသ့နီၤ ယဆိကမိၣ်သးလၢဒၢးတဖျၢၣ်ဒုး ကလိၣ်ဘၣ်တၢ်အီၣ်တၢ်အီဒံးဒၣ်တၢ်လီၤ. အဃိသတးအိၣ်ဝဲအဂၤအါက့ၤ ဒီးဘုသးတခါဒုးအီၣ်ဝဲကတူၢ်တတဲာ်တတီၤ အခီပညီဒီးတၢ်ဘုသးဒုးနီၣ်လၢလၢာ်လီၤ. အဃိသတးန့ၣ်ဒီး စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်နီၤ လၢတပာ်ဖျါမံၤဘၣ်တဂၤဒိၣ်မးနီၤ အိၣ်လၢ Perth လၢကီၢ်အီစထြ့လယါနီၤ တနံၤညါဒီးဟဲမၤစၢၤန့ၢ်နၤဒၢးသၢဖျၢၣ်နီၤ က့လၢနဆှၢဃီန့ၣ် အိၣ်တ့ၢ်ဒံးပှၤဒၢးန့ၣ် နွံဖျၢၣ်ဒံးနီၤ ယကဘၣ်ဟးဟ့ၣ်မၤစၢၤဒံးနီၤ အဃိသတးတနံၤညါအံၤ ယကမၤကတၢၢ်က့ၤ တၢ်ဂီၤမူတနံၤညါထဲအံၤလီၤ. တၢ်ဘျုးလီၤ. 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 စံးဘျုးဖးဒိၣ်လီၤ. တၢ်ဘျုးတၢ်ဖှိၣ်ဆံးဘၣ် အိၣ်ဆူၣ်အိၣ်ချ့ဒၣ်ဝဲ မ့ၢ်ပှဲၤအီၣ်လၢတံၤဘျုးတံၤဃိသ့ၣ် မ့ၢ်ဆိကမိၣ်စၢၤလီၤ တံၤတၢ်ဘူၣ်တၢ်ဘါအိၣ်တကဲး.